ကဲနီၤ, ဂီၤနံၤဟါနၤလၢအဂ့ၤနီၤ, ဒီပုၢ်ဝဲၢ်မိၢ်ပၢ်သရၣ်သမါကိးဒံနီၢ်ဂၤဒဲး, တဂီၤညါအံၤန့ၣ်န့ၣ်နီၤ, ယနီၢ်ကစၢ်ဒၣ်ယဲ ယသးအိၣ် ပာ်ဖျါထီၣ်ဝဲဒၣ်တၢ်ကစီၣ်တခါ ဘၣ်ဃးဒီး ပ ဒ်ယမ့ၢ်တ့ၢ်ဝဲကမျၢၢ်ဖိတဂၤအသိးမးနီၤ, ယတၢ်ဟ့ၣ်ကူၣ်ဟ့ၣ်ဖး လၢယပှၤကလုာ်အဖီခိၣ် အိၣ်ဝဲဒၣ်တစဲးဖိဘၣ်ဃးဒီး ပဒီပုၢ်ဒီဝဲၢ်သ့ၣ်တဖၣ်နီၤ, ဒီးတၢ်ကရၢကရိတဖုဂ့ၤတဖုဂ့ၤနီၤ, လၢမ့ၢ်နုာ်လီၤမၤစၢၤဝဲဒၣ် ပကညီဖိလၢဘၣ်ကီဘၣ်ခဲလၢ ဘၣ်ဃ့ၢ်မှံဟးဖျိးလၢ တၢ်လီၢ်လၢအမ့ၢ်ဝဲဒၣ် IDP အတၢ်လီၢ်နီၤ, ဒီးတၢ်လီၢ်လၢပကညီဖိဟဲ အိၣ်ကဒုလၢ ကီၢ်ကၠီၣ်တဲၣ်ပူၤတတီၤဘၣ်တတီၤန့ၣ်န့ၣ်နီၤ, ပသးအိၣ်ဟ့ၣ်ပလီၢ်ဝဲဒၣ်နီၤ, ပ ဒီပုၢ်ဒီဝဲၢ်ဖိသ့ၣ်တဖၣ်, ဒီးကမျၢၢ်ဖိသ့ၣ်တဖၣ်နီၤ, လၢကပလီၢ်အသး ဘၣ်ဃးဒီးနီၤ, တၢ်တီၣ်ထီၣ်ဝဲတၢ်ဂီၤတၢ်ဖီၣ်လၢ social media ပူၤ န့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်ကတၢၢ်န့ၣ်လီၤ. ပမ့ၢ်လဲၤဒီးမၤတိစၢၤမၤစၢၤတၢ်မ့ၢ်ဝံၤန့ၣ်န့ၣ်နီၤ, ပသးအိၣ်ပာ်ဖျါထီၣ်က့ၤဝဲဒၣ်ဒ်လီၤ. ပမၤစၢၤတၢ်မ့ၢ်ဝံၤန့ၣ် ပဒိက့ၤတၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် လၢပလဲၤဟ့ၣ်လီၤတၢ်တခါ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 ဝံၤဝဲန့ၣ်န့ၣ်နီၤ, ပဆှၢက့ၤဝဲဒၣ်လၢပှၤဘၣ်မူဘၣ်ဒါအိၣ်, မ့တမ့ၢ်အီၤန့ၣ် လၢပှၤမၤစၢၤလီၤတၢ်တဂၤတဂၤအအိၣ်သ့ဝဲဒၣ်န့ၣ်လီၤ. မ်ပသုတပာ်လီၤလၢ social media ပူၤတဂ့ၤ. ဘၣ်မနုၤအဃိလဲၣ်, ဆၢကတီၢ်မုၢ်မဆါတနံၤညါအံၤန့ၣ်န့ၣ် ပယီၤအတၢ်မဲာ်ချံစ့ၢ်ကီးအိၣ်, ဒီး ကကဲထီၣ်တၢ်ကီတၢ်ခဲ, ဒီးတၢ်နးတၢ်ဖှီၣ်လၢပဝဲ ပှၤဖံးသကိးမၤသကိးတၢ်ဖိသ့ၣ်တဖၣ်အဂီၢ်လီၤ. မ့မ့ၢ်လၢယနီၢ်ကစၢ်ဒၣ်ယဲန့ၣ် ယတဘၣ်မူဘၣ်ဒါတၢ်နီတမံၤဘၣ်, ယမူယဒါတအိၣ်တၢ်နီတမံၤဘၣ်. ဘၣ်ဆၣ်သနာ်က့ဒီးလၢတၢ်အဲၣ်ဘၣ်ပှၤကလုာ်, ဒီးလၢတၢ်ဘံၣ်တၢ်ဘၢလၢပ IDP ပကညီဖိလၢဟးဃ့ၢ်မှံဟးဖျိးသ့ၣ်တဖၣ်အဂီၢ်န့ၣ်န့ၣ် ပအဲၣ်ဒိးလၢ အန့ၣ်ကအိၣ်ဝဲဒၣ်ဘံၣ်ဘံၣ်ဘၢဘၢ, ဒီး ကကဲထီၣ်ဝဲဒၣ်တၢ်ဘံၣ်တၢ်ဘၢလၢပကမျၢၢ်ဖိသ့ၣ်တဖၣ်အဂီၢ်လၢ ဟဲဃ့ၢ်အိၣ်ကဒုလၢ ကီၢ်ကၠီၣ်တဲၣ်အပူၤ, ဒ်သိးလၢသုတဖျါထီၣ်ဒိၣ်ဒိၣ်မုၢ်မုၢ်တဂ့ၤ, မ့ၢ်ဖျါထီၣ်ဒိၣ်ဒိၣ်မုၢ်မုၢ်ဝဲန့ၣ်န့ၣ် လၢလီၢ်ခံန့ၣ်န့ၣ်နီၤ, မ့ၢ်ကဲထီၣ်တၢ်ကီတၢ်ခဲလၢယိၤ မ့ၢ်ဟီကွံာ်အီၤမ့ၢ်ဂ့ၤနီၤ, လၢယိၤ မ့ၢ်ဆှၢက့ၤအီၤလၢအထံအကီၢ်မ့ၢ်ဂ့ၤန့ၣ် ကကဲထီၣ်ကဒီးတၢ်ကီတၢ်ခဲ အသီတပတီၢ်အဃိန့ၣ်န့ၣ်, တဂီၤညါအံၤန့ၣ်န့ၣ် ယနီၢ်ကစၢ်ဒၣ်ယဲအဲၣ်ဒိးဟ့ၣ်ပလီၢ်ဝဲဒၣ်နီၤ, ပကညီဖိသ့ၣ်တဖၣ်လၢတိစၢၤမၤစၢၤတၢ် တၢ်ကရၢကရိတဖုဘၣ်တဖုမ့ၢ်ဂ့ၤနီၤ, ဒီးပှၤတဂၤဒီးတဂၤမ့ၢ်ဂ့ၤနီၤ, မ်ပသုတတ့ၢ်လီၤလၢ social media ပူၤတဂ့ၤ. ဘၣ်မနုၤအဃိလဲၣ်, ပကဘၣ်ပာ်န့ၢ်တၢ်ဘံၣ်တၢ်ဘၢလၢပပှၤကလုာ်ကညီဖိသ့ၣ်တဖၣ်အဂီၢ် လၢ အိၣ်ကဒုတၢ်လီၢ်တတီၤဂ့ၤတတီၤဂ့ၤန့ၣ်လီၤ. အဃိန့ၣ်န့ၣ် သးအိၣ်ပာ်ဖျါထီၣ်က့ၤဝဲဒၣ် လၢဂီၤဒီးဆၢကတီၢ်နၣ်ရံၣ်ဝဲအံၤဒ်န့ၣ်လီၤ. ဒီးစံးဘျုးဘၣ်နီၤ ဒီပုၢ်ဝဲၢ်မိၢ်ပၢ်သ့ၣ်တဖၣ် လၢသု subscribe ယၤ ဒီးဟ့ၣ်ဂံၢ်ဘါယၤဒီးသုကွၢ်ယတၢ်ကစီၣ်ကိးဒံနီၢ်ဂၤဒဲး, မ်သုဘၣ်မုာ်ကိးဒံနီၢ်ဂၤဒဲးန့ၣ်တက့ၢ်. ဒီးလၢ ပပှၤကလုာ် အတၢ်ကွၢ်ဆၢၣ်မဲာ်လၢ ဆၢကတီၢ်မုၢ်မဆါတနံၤညါအံၤန့ၣ်န့ၣ် ပဆၢမုၢ်လၢ်လၢနီၤ ပကညီဖိသ့ၣ်တဖၣ် ပကဘၣ်မၤသကိးတၢ်လီၤ. ဒီးပထံၣ်ဘၣ်လၢပှၤကညီဖိသ့ၣ်တဖၣ်န့ၣ် ဃူဒိၣ်မး ဒီးမၤသကိးတၢ် ဒီးကလုာ်ဂၤစ့ၢ်ကီးန့ၣ် တိစၢၤမၤစၢၤဝဲအိၣ်စ့ၢ်ကီး လၢတၢ်အီၣ်တၢ်အီမ့ၢ်ဂ့ၤ တၢ်ကူတၢ်ကၤမ့ၢ် တၢ်တမံၤလၢ်လၢ်မ့ၢ်ဂ့ၤနီၤ. အဃိန့ၣ် ပစံးဘျုးက့ၤ စံးဖိလၢအယူၢ်ဃီၤအသးကိးခီဒဲးနီၤ, သုကဘၣ်ဘျုးဘၣ်ဆိၣ်ဂ့ၤလၢယွၤ ဒီးလၢပတၢ်မၤနၢၤ ပကသူၣ်ထီၣ်က့ၤပတၢ်မၤနၢၤ တဘျီညါအံၤအဂီၢ်န့ၣ် မ့ၢ်ဒၣ် ပဝဲကညီဖိသ့ၣ်တဖၣ်အမူဒါလၢပကဘၣ်မၤလီၤ. တပိာ်တလိာ်ပဒဲတဒု မ်ပသုတမၤလၢၤတဂ့ၤ. ပကညီဖိပကအိၣ်ဃူအိၣ်ဖိး ဒီးပကအဲၣ်လီၤကွံလီၤပသး, ဒီးပကဟုကယာ်လီၤသး, ဒီးတဂၤဒီးတဂၤ ပကနၢ်ပၢၢ်သကိးလီၤပသးကိးဒံနီၢ်ဂၤဒဲး, မ့ၢ်တၢ်ဆၢဂ့ၤဒီးဆၢမုၢ်လၢ်ဒိၣ်အါန့ၣ်လီၤ. ယွၤဆိၣ်ဂ့ၤဘၣ် ကညီဖိလၢအကွၢ်တၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.